ယုၢ်တဖၣ်ကိးတၢ်အိၣ်ဖှိၣ်, ယုၢ်သ့ၣ်တဖၣ် ဘၣ်အိၣ်ဝဲလၢတၢ်ပျံၤတၢ်ဖုးအဒုၣ်အဒါ လၢအမ့ၢ်သးမံယီၤအံၤ အနံၣ်အလါယံာ်ဒဲးမးလံလီၤ. လၢတၢ်ဂ့ၢ်ယၤအဃိ, တဘျီယုၢ်တဖၣ်ကိးဝဲတၢ်အိၣ်ဖှိၣ် ဒ်သိးကကတိၤသကိးတၢ်လၢကဘၣ်ဃ့ၢ်လီၤဝဲ တၢ်ဂ့ၢ်ကီအံၤဒ်လဲၣ်ဒ်လဲၣ်န့ၣ်လီၤ. ဖဲအဝဲသ့ၣ်အိၣ်ဖှိၣ်အခါ, ယုၢ်တဖၣ်ဟ့ၣ်ထီၣ်တၢ်ဆိကမိၣ်အါမးဘၣ်ဆၣ်, တၢ်ဟ့ၣ်ကူၣ်ဒီးတၢ်ဆိကမိၣ်တဖၣ် တၢ်တတူၢ်လိာ်အီၤနီတမံၤဘၣ်. လၢခံကတၢၢ်, ယုၢ်သးစၢ်တဒုဂဲၤဆၢထၢၣ်ဒီး ပာ်ဖျါထီၣ်အတၢ်ဟ့ၣ်ကူၣ်ဒ်အံၤ, ပမ့ၢ်လဲၤဒုးလံာ်ထီၣ်ဆ့လံာ်သးဖိလၢသးမံယီၤအံၤအကိာ်လိၤန့ၣ်, ဖဲအဝဲဟဲဘူးဒီးပှၤတဘျီဂ့ၤတဘျီဂ့ၤန့ၣ်, ပကနၢ်ဟူဆ့လံာ်သးဖိအသိးဒီး, ပကသ့ၣ်ညါလၢပကြၢးပာ်အိၣ်ခူသူၣ်ပသးအဃိ, ပဃ့ၢ်အိၣ်ခူသူၣ်ကချုးဆၢချုးကတီၢ်ဒီး, သးမံယီၤအံၤ ဖီၣ်ပှၤတန့ၢ်နီတဘျီလၢၤဘၣ်. ယုၢ်ဖိသးစၢ်တဒုအံၤ ဂဲၤဆၢထၢၣ်တဲတၢ်ဝံၤ, ဆ့ၣ်နီၤလီၤဝဲကစုဒု, အသးပူၤပှဲၤဒီးတၢ်ပာ်ကဖၢလၢအသးလၢ အတၢ်ဟ့ၣ်ကူၣ်မ့ၢ်တၢ်ဟ့ၣ်ကူၣ်လၢအဂ့ၤအဃိလီၤ. ယုၢ်အဂၤတဖၣ်စ့ၢ်ကီး ဆ့ၣ်နီၤဆိကမိၣ်တၢ် ဘှ့ၣ်ဝဲတစိၢ်ဖိဝံၤ, လၢအကျါယုၢ်သးပှၢ်တဒု ယူာ်ထီၣ်ခီၣ်ဝံၤဂဲၤဆၢထၢၣ်စံးဝဲဒ်အံၤ, ယုၢ်သးစၢ်ဖိအတၢ်ဟ့ၣ်ကူၣ်အံၤဂ့ၤဒိၣ်မး, သနာ်က့ မ့ၢ်မတၤလၢပကျါအံၤကလဲၤဒီး ဒုးလံာ်ထီၣ်ဆ့လံာ်သးဖိလၢသးမံယီၤကိာ်လိၤလဲၣ်. ယုၢ်ခဲလၢာ်အိၣ်ဘှံးဝဲန့ၣ်လီၤ. တဒုမးလဲၤမၤဝဲတၢ်မၤအံၤတဘူၣ်ဘၣ်. တၢ်လၢပျၢၤအံၤကတၢၢ်လံ. တၢ်လၢပျၢၤန့ၣ်အဲၣ်ဒိးစံးဝဲ, တၢ်ဟ့ၣ်ကူၣ်အဖၣ်န့ၣ်ညီ, မ့မ့ၢ်တၢ်မၤဖျါထီၣ်တၢ်ဖံးတၢ်မၤ အသံအကၢ်မိၢ်လံၤမိၢ်ပှၢ်န့ၣ် ကီဝဲန့ၣ်လီၤ.